န့ၣ်လၢအဂ့ၤ ဒီပုၢ်ဒီဝဲၢ် တမူတကိးသ့ၣ်တဖၣ် ကိးဒံကိးဂၤ တနံၤညါအံၤခီန့ၣ်ဒီး အဝဲဒၣ်ဟဲတုၤလၢပကီၢ်ပူၤ လၢတၢ်လီၢ်တတီၤ ဟဲထံၣ်လိာ်သးဒီးပသုးခိၣ်ခံဂၤ တၢ်ဂ့ၢ်တၢ်ကျိၤန့ၣ်ဒီး ပအိၣ်ဒီးလံာ်ဒၢ 18 ဖျၢၣ် တအါဒ်သိးလၢညါဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး တနီၤနီၤန့ၣ် ဟ့ၣ်ဃာ်ဝဲဒၣ် လၢအလါလံ. အဃိန့ၣ်ဒီး ယဆိကမိၣ်သးတနံၤညါအံၤ တၢ်ဆၢကတီၢ်ဂ့ၤ ဒီးပကဘၣ်ဟဲဟ့ၣ်လီၤဝံၤက့ၤန့ၣ်လီၤ. ကဲ ပကလဲၤဆိလၢလံာ်ဒၢတိခိၣ်တဖျၢၣ်, တၢ်တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ T Tomorrow အတၢ်သုးတၢ်ကျဲၤ စ့တၢ်မၤဘူၣ် ဟဲလါခူၣ်ကံစု အဝဲဒၣ်ပှၤလၢအတီခိၣ်ရိၣ်မဲ ပှၤလၢအထၢကျိၣ်ထၢစ့တဘျီညါအံၤ ကိးဝဲဒၣ်အမံၤလၢ T Tomorrow အသုဝဲသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်လၢ Omaha, Nebraska ကီၢ်အမဲရကၤ မၤစၢၤဝဲဒၣ် Cobra သုးကျိၤအဟုသးပှ့ၤန့ၣ် 6 မၢဘး အိၣ်လၢအဝဲဒၣ်လံာ်ဒၢတဖျၢၣ်အပူၤအံၤ. ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ဖံဖံဒိကအိအဖိအလံၤ, ဖံဖံဒိကအိအဖိအလံၤန့ၣ်ဒီး အသုဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢ Cairo လၢ Egypt အကီၢ်. အဃိသတးဒီးန့ၣ်ဒီး ယတဲပှၤလၢအဆှၢဃီၤတၢ်မၤစၢၤ ပှၤကညီလၢအအိၣ်လၢ Cairo လၢ Egypt ဒီး ယဆိကမိၣ်သးအတိခိၣ်ကတၢၢ်တဒူၣ်လီၤ. အနီၢ်ကီၢ်န့ၣ် ဆှၢမၤစၢၤဝဲဒၣ်သုးခိၣ် အဲၣ်စ့ဝါတဖျၢၣ်လံ, တၢ်တခါန့ၣ်ဒီး ယဟ့ၣ်လီၤဝံၤလံ. မ့မ့ၢ်လၢပသုးခိၣ်ဒးဘီဃီန့ၣ်ဒီး ခီဖျိလၢကျဲတဖျိဒံးဘၣ်အဃိန့ၣ်ဒီး ယတဟ့ၣ်လီၤဘၣ်ဒံးဘၣ်, ယဟဲဟ့ၣ်လီၤက့ၤ ဖဲတၢ်တနံၤညါအံၤန့ၣ်လီၤ. အသုဝဲသ့ၣ်တဖၣ်န့ၣ်အိၣ်လၢ Cairo လၢ Egypt မၤစၢၤဝဲဒၣ်သုးခိၣ်ဒးဘီန့ၣ် 8 မၢယဲၢ်ပီၢ် အိၣ်လၢလံာ်ဒၢတဖျၢၣ်အပူၤအံၤ. ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤန့ၣ် ကညီဖိလၢ Iowa အကီၢ်စဲၣ်ပူၤ လၢကီၢ်အမဲရကၤ အသုဝဲသ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်ဝဲဒၣ်သးအိၣ်ဝ့ၢ်တဘျုးဖျၢၣ်ညါ လၢဝ့ၢ် Des Moines တနီၤ, Marshalltown တနီၤ, Waterloo တနီၤ, Ottumwa တနီၤ, Denison တနီၤ, ဝံၤဘျီန့ၣ်ဒီး Storm Lake အဝဲမၤစၢၤဝဲဒၣ်သုးခိၣ်ဒးဘီ အသုးကျိၤဟုသးပှ့ၤ တကလးဘးန့ၣ်လီၤ. ဝံၤဘျီန့ၣ် ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤန့ၣ် အဝဲဒၣ် ဝံသးစူၤ တၢ်တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် T Tomorrow အတၢ်သုးတၢ်ကျဲၤ စ့တၢ်မၤဘူၣ်ဖဲလါခူၣ်ကံစုက့လီၤ. တၢ်တခါန့ၣ်ဒီး အဝဲမၤစၢၤဝဲဒၣ် campaign တီနီၢ် ဘၣ်ဆၣ်နာ်က့ဒီး ခီဖျိလၢ campaign တခါအံၤ ဘၣ်တၢ်ပံးကွံာ်ဝဲဒၣ်လံအဃိန့ၣ်ဒီး လၢ campaign အတၢ်မၤစၢၤန့ၣ် အဝဲဟဲဝဲဒၣ်လၢအဝဲသုးကျိၤလၢအံၤတကပၤလီၤ. အဃိသတးန့ၣ်ဒီး ယဆိကမိၣ်သးလၢ ပကအးလီၤက့ၤညီ လၢအဝဲဒၣ်ပသုးခိၣ်စီၤကီၢ်အစုပူၤ အဝဲမၤစၢၤဝဲဒၣ်တီနီၢ် campaign န့ၣ် 6 မၢဘးန့ၣ်လီၤ. အဝဲအံၤမ့ၢ်ဝဲဒၣ်လၢ Cobra အသုးကျိၤသ့ၣ်တဖၣ် ယဆိကမိၣ်သးလၢ ပကအးလီၤက့ၤ လၢပဒ့ခွါ သုးခိၣ်စီၤကီၢ်အစုပူၤ စ့တခါအံၤအိၣ်ဝဲဒၣ်လီၤဂာ်ဘၣ်ယၤ 305,000 ပီၢ် လံာ်ဒၢသ့ၣ်တဖၣ်အံၤန့ၣ်လီၤ. ပကဟ့ၣ်လီၤက့ၤညီဆိလၢ အဝဲဒၣ်သုးခိၣ်စီၤကီၢ်အစုပူၤ ဆူမဲာ်ညါအိၣ်တ့ၢ်ခံဖျၢၣ်ဒံး အဝဲတဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးမံၤလၢမိကၠိ အဝဲအိၣ်လၢယိၤကီၢ် တၢ်တခါန့ၣ် မၤစၢၤဝဲဒၣ်သုးခိၣ်ကၠီၤသဲၣ် 1 မၢ တၢ်တခါအံၤန့ၣ် အဝဲဟ့ၣ်လီၤစ့န့ၣ် လၢလါယူၤထီၣ် 5 သီလံ. ခီဖျိလၢကျဲတဖျိဘၣ်အဃိန့ၣ်ဒီး ယဆိကမိၣ်သးလၢစ့ 1 မၢအံၤန့ၣ် လၢပှၤလၢအမၤစၢၤတၢ်မိကၠိန့ၣ်ဒီး အဝဲယကဟ့ၣ်လီၤညီလၢသုးခိၣ်စီၤကီၢ်စုပူၤလီၤ. အဝဲဒၣ်စ့တခါန့ၣ် မၤစၢၤဝဲဒၣ်သုးခိၣ်ကၠီၤသဲၣ် 1 မၢဘး ယဆိကမိၣ်သးပကဟ့ၣ်လီၤက့ၤလၢအဝဲသုးခိၣ်စီၤကီၢ်စုပူၤ ဝံၤဘျီန့ၣ်ဒီး ကျဲ အသုဝဲထံၣ်လိာ်သးလီၤမး လၢအဝဲ သုးခိၣ်စီၤကီၢ်ဒီးသုးခိၣ်ကၠီၤသဲၣ်န့ၣ် အဃိသတးဒီးစ့ 1 မၢအံၤန့ၣ်ဒီး ယဆိကမိၣ်သးလၢကျဲမ့ၢ်ဖျိန့ၣ် ပသုးခိၣ်ကဟ့ၣ်လီၤက့ၤဝဲဒၣ်ဆူ သုးခိၣ်ကၠီၤသဲၣ်တဘျီကဒီးန့ၣ်လီၤ. လၢအကတၢၢ်တဖျၢၣ် တၢ်တဖျၢၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကညီသးစၢ်ကရူၢ်ဝ့ၢ်ဘီကီး ကိးဝဲဒၣ် KYG Karen Youth Group Bangkok တဒူၣ်အံၤန့ၣ် အဝဲဆှၢဃီၤဝဲဒၣ်စ့ 7 မၢဒီးယဲၢ်ပီၢ် အဝဲမၤစၢၤဝဲဒၣ်သုးခိၣ်ဝ့မ့ၣ်တဲဝဲဒၣ် တနံၤညါခီန့ၣ်ဒီး နီၢ်ကီၢ်ပသုးခိၣ်ဝ့မ့ၣ်န့ၣ် အဝဲအိၣ်တဆူၣ်ဘၣ် ခီဖျိလၢ ယဟဲတုၤလၢအံၤလံ ဒီးအဝဲအိၣ်တဘူးတယံၤစ့ၢ်ကီးဘၣ်အဃိန့ၣ်ဒီး ဝံသးစူၤလီၤ ယမၢအကစၢ်ဟဲဟံးလံာ်ဒၢတဖျၢၣ်အံၤ လၢအကစၢ်န့ၣ်လီၤ. တၢ်တခါအံၤဒီးယဟ့ၣ်လီၤန့ၢ်သုဝံၤလံ အဝဲအံၤန့ၣ်မ့ၢ်ဝဲဒၣ်ကျိၣ်စ့ လၢပှၤလၢအဆှၢမၤစၢၤဃီၤဝဲဒၣ်သ့ၣ်တဖၣ် ဟဲဟ့ၣ်လီၤက့ၤန့ၢ်သုဝံၤလံ ဒီးပစံးဘျုးစံးဖှိၣ်ဘၣ်သုကိးဒံကိးဂၤဒိၣ်မးန့ၣ်လီၤ. နဲဒၣ်ကတိၤတၢ်တစဲးဖိနီၤ သုးခိၣ်နီၤ. တၢ်ဘျုးတၢ်ဖှိၣ်ဖးဒိၣ်လၢအဝဲပကမျၢၢ်ဆီၣ်ထွဲမၤစၢၤပှၤတဘျီဘၣ်တဘျီ, ဒီးတၢ်ဆီၣ်ထွဲတဘျီဂ့ၤတဘျီဂ့ၤန့ၣ် တအိၣ်ပတုာ်သးဖဲအလီၢ်လီၢ်ဘၣ်. ပလဲၤ ပမၤဝဲဒၣ်န့ၣ် န့ၢ်ဝဲဒၣ်ပယီၤသုးကလၢၤဒုးယၤတၢ်လီၢ်တၢ်ကျဲန့ၣ်န့ၣ် သုးကလၢၤဒုးန့ၣ်တဘျုးဖျၢၣ်လံ. အန့ၣ်အဃိသတးဒီး တဝီညါအံၤနာ်က့ဒီး ပစးထီၣ်ဟူးဂဲၤလံ ဟူးဂဲၤဖီခိၣ်ဒီး အဒိ မ့ၢ်နံၤဟဲဒီး ပနဲၣ် ပပာ်လီၤပပျၢ်လီၤပသးသ့လီၤမ့ၢ်နီၤ. မ့ၢ်နံၤအဆၢကတီၢ်ဒီး လီၤဂာ်ခဲအံၤဒီး ခီဖျိလၢပဟူးဝဲအဃိသတးန့ၣ် တတဲဒၣ်အါအါဘၣ်, ဟူးဝဲမ့ၢ်ဝံၤဘၣ်ဒီး ပမ့ၢ်ဘၣ် ဒုးနဲၣ်ဖျါထီၣ်က့ၤပပှၤကလုာ်ကညီလၢပပာ်လၢမၤစၢၤပှၤ တၢ်မၤနၢၤတဖၣ်န့ၣ် မုၢ်တနံၤလၢပကပျၢ်ကဒါက့ၤနီၤ. တၢ်ဘျုးတၢ်ဖှိၣ်ကိးဂၤဒဲး. အဝဲန့ၣ်မ့ၢ်ဝဲဒၣ်သုးခိၣ်စီၤကီၢ်လၢခီၣ်ဘျါတကပၤ အတၢ်ကတိၤစံးဘျုးန့ၣ်လီၤ. ကဲန့ၣ်ဒၣ်ကတိၤ စံးဘျုးက့ၤတၢ်ထံၣ်ကထံၣ်က့ၤနီၤ. အဝဲဒၣ်ပှၤ အမၤလၢပှိၢ်သ့ဘၣ်နီတမံၤဘၣ်. စ့ၢ်ကီးဖးဒူလီၤနီၤ. ကဲလၢ ဘီကီ BKK အပှဲၤ အဝဲလၢကကျိသ့ၣ်ဟးဒါသးလီၤပှဲၤ အဝဲဒၣ် အသးအိၣ်ကဲမၤစၢၤယၤစ့ၢ်ကီးဖးဒူလီၤ. အဝဲဒၣ်လၢ ဒ်ဆၢမၤမၤစၢၤဖိခိၣ်နီၤ နသု သိၣ်ဘၣ်လီၤစၢ်သးဘၣ်လီၤစၢ်အိၣ် မၤမၤလၢဝဲထိၣ်ဝဲ ဆူမုၢ်လၢ် ကိးဂၤဒဲးဆူမုၢ်လၢ် ဖဲမ့ၢ်ကဲထီၣ်မတၤပှၤန့ၣ်လီၤ. လၢဃဲဃိန့ၣ်နီၤ လီၤသံအိၣ်ဒၣ်အံၤ လီၤလၢသံအိၣ်ဒၣ် လၢမၤဂီၤမး ဘ့ၣ်ကၠိစ့ၢ်ကီးလီၤသမၤ ဒၣ်နဲလီၤယၤ စ့ၢ်ကီးဖးဒူလီၤ. မ့ၢ်အဝဲန့ၣ်မ့ၢ်ဝဲဒၣ်သုးခိၣ်ဝ့ၢ်မ့ၣ် ဒီးတနံၤညါအံၤခီန့ၣ်ဒီး ပသုးခိၣ်ခံဂၤ အဝဲဒၣ်အိၣ်လၢယကပၤ အဃိသတးဒီးန့ၣ်ဒီး ဒ်သိးဒီးအသုဝဲခံဂၤပာ်ဖျါဝဲဒၣ်လီၤ. တၢ်အိၣ်သးသ့ၣ်တဖၣ်န့ၣ်ဒီး ပာ်ဖျါထီၣ်တသ့ခဲလၢာ်ဒံးဘၣ်. အဃိန့ၣ်ဒီး အနီၢ်ကီၢ်န့ၣ်ဒုး မၤသကိးတၢ်လီၤနီၤ ခံကပၤလၢာ်. အဃိန့ၣ်ဒီး ဘၣ်ဃးဒီးတၢ်လိၣ်တၢ်ဆှါလၢအပူၤကွံာ်န့ၣ်ဒီး အနီၢ်ကီၢ်န့ၣ်ဒုး ဘၣ်ဃးဒီးဘုဘ့ၣ်ဘုသး တၢ်လိၣ်တၢ်ဆှါအိၣ်ထီၣ်စ့ၢ်ကီးက့ၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်ဒီး ယတပာ်ဖျါ ဒုးသ့ၣ်ညါတံၤသကိးသ့ၣ်တဖၣ်ဘၣ်. ဘၣ်မနုၤအဃိသတးလဲၣ် ပထံၣ်ဘၣ်လၢပှၤတနီၤနီၤန့ၣ်ဒီး မၤသးတဲတၢ်အါမံၤအါမံၤမးနီၤ သုးခိၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢတဲထဲထဲဒုး သုအီၣ်ဘၣ်လီၤ. အဃိသတးဒီးန့ၣ်ဒီး သုမ့ၢ်အဲၣ်ဒိး သူၣ်မ့ၢ်အိၣ်သးမ့ၢ်အိၣ် ဆီၣ်ထွဲမၤစၢၤဘၣ်ဃးဒီးဘုဘ့ၣ်ဘုသး လၢပသုးခိၣ်သ့ၣ်တဖၣ်အံၤ တၢ်ဟူးတၢ်ဂဲၤအဂီၢ်န့ၣ်ဒီး သုဆဲးကျိးယၤသ့န့ၣ်လီၤ. တၢ်ကတိၤအိၣ်လီၤတဲာ်မ့ၢ်မ့ၢ်ယၤသုးခိၣ် အိၣ်လၢၤဘၣ်နီၤ. မ့ၢ်ကန့ၣ်ခီန့ၣ်ဒီး တနံၤညါအံၤကျိၣ်စ့ လၢဖဲဟ့ၣ်လီၤ ပကမၤကတၢၢ်က့ၤ ပတၢ်ဂီၤမူတကုာ်ညါထဲထဲအံၤလီၤ. တၢ်ဘျုး.